ဂဲၤလံဧါ, ဝဲလဲၤထီၣ်ယဲန့ၣ် ချုးအိၣ်ဖျဲၣ်တဟါပှၤကိးနၤလဲၤထီၣ်ဒီး, ယၤချ့ BJ ဟ့ၣ်မၤမနုၤလဲၣ်, ဟ့ၣ်မၤနၤလဲၣ် မၤမ့ၢ်ချ့, လၢဝဲတဲအ့ၣ်တၢ်, ယမၤတဲမ့ၢ်ဒီး, နီၢ်လါ, နီၢ်ဒဲး, ယမၤလိဘၣ်မလား, တနံၤယဘၣ်ယမၤဘၣ်, ယမၤလိဘၣ်, ယမၤလိဘၣ်မလား, ကဘၣ်လၢ camera ပူၤလံ, ကနၣ်ကနၣ်လံန့ၣ် ကနၣ်လံန့ၣ်ကိးဒဲး. No, I want to get one for you. No, you have candy. You like this shirt? တဲဝဲမၢ် ပှၤဒိးနၤလံ, ကနၣ်လံမၢ် မုၢ်နီၤကွၢ်သ့ၣ်, လၢနၤလၢန့ၣ် ဝဲလၢလဲၤနွံနံၣ်ဧါန့ၣ်, စီၤစံကူလၢယွၤမဲာ်ညါ, စီၤစံကူလၢယွၤမဲာ်ညါ, နကခီလၢနီၢ်လါ. အံၤနီၤ အံၤနီၤ ပှၤထံၣ်ချုးတၢ်တဂၤနီၤ ထံၣ်ချုးတၢ်တဂၤ သရၣ်မုၣ်, ယဒိၣ်မုၣ်ပှၢ် သရၣ်ဒိၣ်မါ အံၤသရၣ်မုၣ်လ့, အံၤပကၠီ, ကၠီနီၢ်ထူဒိၣ်ဘၣ်နီၤ အံၤကၠီနီၤအံၤ, အံၤကွၢ်တထံၣ် တဲခဲလၢာ်မၢ်, ယဘၢတနံၣ်အံၤန့ၣ်မၢ် ယဘၢဝဲယမါ, ယမါတၢ်လိၣ်ဘၣ်န့ၣ်, တၢ်ဟ့ၣ်မၢ် တၢ်ဟ့ၣ်ဖးဒိၣ်မၢ်လၢဂီၢ်န့ၣ်မၢ်, ခဲတမံၤယမါလိၣ်ဘၣ်မနုၤမၢ် တနံၣ်ယဘၢဘၣ်မၢ် တၢ်ဟ့ၣ်မၢ် ဆံးကၤဆံးပူၤဧါ, ကီၢ်ချံဧါ, ကိၢ်ဧါ, ကံဧါ. တနံၣ်ညါယဝၤကဘၣ်ယၤတဲသးကဟ့ၣ်ယၤလၢတမ့ၢ်ယၤ, နကတၢ်လၢယလိၣ် တၢ်ဟ့ၣ်ဖးဒိၣ်တခါ တၢ်ဟ့ၣ်ဖးဒိၣ်တခါ, ကွၢ်လၢယကဟံးတခါလီၤမ့ၢ်ဧါ, တၢ်ဟ့ၣ်ဖးဒိၣ်တခါ, ယကဖဲနၤဝဲထံၣ်လဲၣ်, ကွၢ်လၢဝံၤလီၤနီၤ, ဝဲထံၣ်ဘၣ် တၢ်ဟ့ၣ်ဖးဒိၣ်တခါမး, တခါဘၣ်လီၤ, တၢ်တခါန့ၣ် ယအဲၣ်ဒိးလၢနကလဲၤဘါထီၣ်ယွၤ, မၤန့ၢ်ဧါ, မၤန့ၢ်ဧါ, နတဲလၢ, နဘၣ်လၢယၤ လၢတဲမး, ဝဲမး, ယကမၤလီၤကၢ်, ခီမ့ၢ်လၢအထီၣ်ဟံၣ်နၤ အဲၣ်လီၤသရၣ်ဒိၣ်တဘျီလၢ သရၣ်ဒိၣ်ဟဲသံကွၢ်နီၤ, တဲဝဲသရၣ်ဒိၣ်တၢ်, ဒီးတၢ်မူတၢ်ဘှီးလၢဟံၣ်ပူၤန့ၣ် နမၤန့ၢ်ဧါ ဝဲ တဲမုၣ်ကီၤလံၢ်, တဲမုၣ်ကီၤလံၢ်. မၤန့ၢ်စၢခါခါန့ၣ် ကဘၣ်အိၣ်မူဝံၤလီၤလၢဟံၣ်ဖိဃီဖိ, ဟံၣ်ဖိဃီဖိအိၣ်ဂ့ၤလံမး, Yeah, already good, put that in. Good husband, ဘၣ်မၤလၢ good husband. လိၣ်ဘၣ်မနုၤလီၤ. အဝဲတဲမး, ယဲယသးန့ၣ်ပာ်သးလၢတနံၣ်ညါ ဆူမဲာ်ညါမး, ယမါ ယတၢ်မၤဒီဒူၣ်မး, အတဲလၢမၤစၢၤတၢ်မူတၢ်ဘှီ တမ့ၢ်မၤစၢၤတၢ်မူတၢ်ဘှီဘၣ်, ယဆိကမိၣ်ယကမၤတစိၤယသးလီၤမး. ယဲ, ယဲ. တမ့ၢ်မၤဘၣ်တဲလၢ, အဝဲတဲလၢမၤစၢၤ တဲလၢမၤစၢၤ တဲလၢ, တစိၤယသးမး, ဝဲမံၤပှၢ်ဒဲကံ လံ. ယဲ, မၤလၢထံၣ်ဒီး မၤလၢထံၣ်ဒီး နၢ်ခုဟဲဝဲဒၣ်ဖဲအံၤ မၤမ့ၢ်မူနီၤ, မၤမ့ၢ်မူနီၤ. တနံၤညါအံၤ ပကကြော်ငြာသကိးဝဲဒၣ်, တနံၤညါအံၤန့ၣ် December 24 သီ 2025 နံၣ်ဒီး ဆူမဲာ်ညါနံၣ်သီသ့ၣ်တဖၣ်န့ၣ် ဖိဒါဖိအၢၣ်လီၤသးလၢ အတအီသံးလၢၤဘၣ် ကဖၠးသံတနံၤညါအံၤန့ၣ် အကတၢၢ်လီၤ. ကဲကဲ, လၢဒၣ်မၤယဲ, ထံၣ်လၢၤဘၣ်, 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 လၢဒၣ် တဘၣ်ဝဲလီၤခံန့ၣ်, တၢ်အိၣ်ဒ်န့ၣ်ကတအိၣ်လၢၤဘၣ်, လၢဒၣ်နမုၢ်က့ၤနဝၤတထံၣ်ချ့သ့, နမုၢ်က, ဝဲ, တၢ်လၢအနါတဖၣ်န့ၣ် ယထဲဒၣ်န့ၢ်ဝဲမိၢ်ထူကသံၣ်ကသီ ယထဲဒၣ်န့ၣ်, တခါန့ၣ် ယထဲဒၣ်န့ၢ်ဝဲ, ယထဲန့ၢ်ဝဲယၤ, လၢပှဲၤ လၢပှဲၤ, လၢပှဲၤ, နကက့ၤနမၤထူဖျၢၣ်တၢ်ညါနၤ တၢ်ဟ့ၣ်လီၤဘၣ်, တၢ်ဟ့ၣ်လီၤယမၤလိာ်ဝဲဒၣ်လၢ, ယမၤလိာ်ဝဲဒၣ်, မၤလိာ်ဘၣ်ဝဲဒိၣ်ကတၢၢ်လီၤတၢ်န့ၣ်, ကဟ့ၣ်ယၤန့ၣ် အိၣ်ဒီဒူၣ်ညါသရၣ်မုၣ် ဒီဒူၣ်ညါ, အါယၤ, အါယၤ, အိၣ်ဂဲၤကၢ်တဂၤလီၤ, ခဲမုၢ်အိၣ်ဒီး, အတဲမ့ၢ်ကဲပာ်လၢအဂ့ၤဘီန့ၣ်, နတၢ်လိၣ်ဘၣ်လၢနမၤ ယမၤသ့ၣ်ညါလီၤ, ခဲတမံၤလၢယမၤ, ပှၤန့ၣ် ယမ့ၢ်ပာ်, ယကဲပာ်မး, ဆူယကဲပာ်, ယကဲပာ်, ယမ့ၢ်မုၢ်လီၤလၢယမၤ, ယသရၣ်မုၣ်ဒဲး, ပာ်တဂၤမး, No, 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 ဖဲယၤဆၢအိၣ်, လၢအီၤန့ၣ်လံတၢ်တခါ, အတၢ်အိၣ်ဝဲ, အလီၤသးအံၤနီၤ, ကဲ, ကဘၣ်စုဖးန့ၣ် ဖိဒါဘျုးဂီၢ်မး, အဂီၢ်တၢ်တခါန့ၣ် အတညီဘၣ်, အနီၤ ပှၤနၢ်ဟူချုးဘၣ်ထံၣ်ချုးဒီဒူၣ်အံၤ, တၢ်လၢသးစီဆှံနၤမၤဝဲန့ၣ် ပြဲ အမူဟါလီၤလံ အမူဟါလီၤလံ, ပှၤမိၢ်လဲၤထီၣ်ဒ် ဒိၣ်မးလဲၣ်, ကၠီဒိၣ်နၤန့ၣ် အရ့ဒိၣ်ကတၢၢ်လီၤဟဲလီၤ. လဲၤလၢန့ၣ် ပှၤမၢနသုဘၣ်ထံဘၣ်လၢပှၤဂီၢ်, လၢညါလဲၤလၢညါ ဘၣ်ယၤလၢနဖိဂီၢ်, ပှၤဖံးအလံဘျီညါ ပှၤတအီၣ်တၢ်နီတမံၤလၢၤဘၣ်, လၢသးစီဆှံမၤတၢ်န့ၣ်, တၢ်ဟ့ၣ် အဂံၢ်ပာ်ဝဲနသီန့ၣ်ယၢ် ဘၣ်ယၤမူနီၤ, ဘၣ်လီၤ တၢ်ပသးဘိစီဆှံယွၤကစၢ်ဧၢ, ပစံးဘျုးနၤလၢတၢ်ခဲလၢာ်ဖီခိၣ်လီၤ. ပစံးဘျုးနၤဃုာ်ဒီးဒူၣ်ဖိထၢဖိဟံၣ်ဖိဃီဖိသ့ၣ်တဖၣ်လီၤ. လၢတဟါကတီၢ်နၣ်ရံၣ်ညါအံၤန့ၣ် နထံၣ်ဘၣ်လီၤ. နဖိခွါတဂၤအံၤအၢၣ်လီၤအသး လၢနမဲာ်ညါဒီးတကးဒံးဘၣ်လၢနပှၤဂီၢ်မုၢ်သ့ၣ်တဖၣ်အမဲာ်ညါလီၤ. အၢၣ်လီၤအသးလၢနမုၢ်ကျဲးစၢးကဲထီၣ်ဝဲဒၣ်ပၢ်အဂ့ၤကတၢၢ်တဂၤ, ဒီးမုၣ်ကီၤလံၢ်အတၢ်စၢဃာ်အီၤလၢမ့ၢ်တၢ်အိၣ်ဖှိၣ် လၢမ့ၢ်သံဂိၤဃာ်ဂိၤလၢတဂ့ၤတဘၣ်တခါအံၤန့ၣ်, ပၢ်ယွၤဧၢ, ကိးတီၤနၣ်ရံၣ်ညါအနီၢ်ကစၢ်ဒၣ်ဝဲအၢၣ်လီၤအသး လၢကပာ်တီၢ်ဝဲလီၤ. အဃိသတးဒီးပၢ်ဧၢ, အဝဲအံၤမ့ၢ်အနီၢ်ကစၢ်ဒၣ်ဝဲအတၢ်အၢၣ်လီၤလီၤ. ဒ်သိးကဟံးဃာ်အတၢ်အၢၣ်လီၤအဂီၢ်န့ၣ် လိၣ်ဘၣ်နၤလီၤပၢ်. အဃိသတးဒီးန့ၣ် ဝံသးစူၤဆိၣ်ဂ့ၤသးကညီၤပာ်စၢၤပှၤဖိခွါတဂၤအံၤ ဒ်အဝဲနီၢ်ကစၢ်ဒၣ်ဝဲအၢၣ်လီၤအသးလၢတနၤညါအံၤအသိးန့ၣ်, ကမၤတီကလုာ် ဒီးမၤ, ကမၤတီကလုာ်ဒီးအတၢ်အၢၣ်လီၤအဂီၢ်န့ၣ် ပၢ်ဧၢ, လိၣ်ဘၣ်နၤလၢနကမၤစၢၤအီၤ, ဒီးနပျဲသးစီဆှံသိၣ်လိအီၤ, ဒီးဟ့ၣ်ကူၣ်ဟ့ၣ်ဖးအီၤ, ဒ်တမ့ၢ်ဝဲဒၣ်တၢ်လၢ အဟဲထီၣ်ဖျါလၢထးခိၣ်တစိၢ်တလီၢ် လၢတၢ်တဲဝံၤတဲက့ၤတၢ်တဂ့ၤ, မ့ၢ်တခီန့ၣ် ကမ့ၢ်တၢ်ဟဲလၢသူၣ်ကံၢ်သးလဲနီၢ်နီၢ်, ဒီးပဆၢဂ့ၤဆၢဝါဖိခွါတဂၤအံၤအိၣ်ဒီးတၢ်လၢအါမး လၢတၢ်ဒ့မ့ၢ်ဂ့ၤ, လၢတၢ်သူၣ်ဝံၣ်သးဆၢမ့ၢ်ဂ့ၤလီၤ. ပဆၢထံၣ်ဘၣ်အီၤလၢတၢ်အိၣ်ဖှိၣ်အပူၤစ့ၢ်ကီးလီၤ. တၢ်အိၣ်ဖှိၣ်လိၣ်ဘၣ်ပှၤသးစၢ်သ့ၣ်တဖၣ်အါမးလီၤ. အဃိသတးဒီးန့ၣ် ပဆၢဂ့ၤဆၢဝါဖိဒါဖိနီၢ်ကစၢ်ဒၣ်ဝဲ န့ၣ် ကစၢ်ယွၤအၢၣ်လီၤသးလၢကမုၢ်ကျဲးစၢးမၤဝဲအဂ့ၤကတၢၢ်, ဒီးတၢ်လီၢ်လံၤလၢမ့ၢ်ဝဲဒၣ် တၢ်အိၣ်မူလီၢ်လံၤသ့ၣ်တဖၣ်န့ၣ် နီၢ်ဖုအိၣ် 9 နံၣ်နီၤ, နဒါအိၣ် 8 နံၣ်ဘျဲၣ် 9 နံၣ်ပှဲၤလၢလၢမၤသးကဲ, ဖုပှဲၤလၢ 9 နံၣ်, ပပၢ်ဧၢ, လၢပှၤကလုာ်န့ၣ် မ်တၢ်မၤပာ်လၢဟီၣ်ခိၣ်ချၢစ့ၢ်ကီး, ဟဲတၢ်ဘၣ်နသးတက့ၢ်. တနံၤဂီၢ်တနံၤဂီၢ်န့ၣ် ဟ့ၣ်လီၤပှၤလၢမုၢ်မဆါတနံၤတက့ၢ်. လၢပှၤကလုာ်န့ၣ် ပှၤကလုာ်န့ၣ် နမ့ၢ်လၢပှၤလၢ အဂ့ၢ်ဒ်အံၤ, မ်မုၢ်မဆါတနံၤ ဒီးတၢ်ကပီၤန့ၣ် မ့ၢ်တၢ်စိၤစိၤဆါဆါ, အၤမ့ၣ်.